ကဲ ကဲ ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ တံၤမုၢ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိ တခါခံခါန့ၣ်လီၤ. တၢ်ကစီၣ်န့ၣ် တၢတၢတခါန့ၣ် အဝဲသုးက့လွံၢ်မၤန့ၢ်ဝဲဒၣ် မီတီၤ ခီပညီန့ၣ် မီတီၤမ့ၢ်နီၤ, မီတီၤဟီၣ်ကဝီၤ, ဒီးအဝဲန့ၣ်မၤန့ၢ်တၢ်ဖိအလံၤဆံးအါ ဒီးပယီၤသံဝဲဒၣ်ဆံးအါဆံးအါ, အဝဲန့ၣ်တၢတခါ, ဒီးဆူညါတခါန့ၣ် အဝဲ ပယီၤ ခီပညီတရူးအပှၤလၢ ဆံၣ်ဆူၣ်ဆါ အဝဲ ပှၤအီၣ် casino အ founder လၢမၠးဝတံၣ်န့ၣ် ရွှေကုက္ကိုန့ၣ် ပှၤဖီၣ်ပှၤဆှၢဆူ တရူးကီၢ်ဒီးတၢ်ပိာ်ထွဲဒီးအခံသ့ၣ်တဖၣ် ကအိၣ်ဝဲဒၣ်ဒ်လဲၣ်အဂ့ၤ, ဒီးဆူညါတခါန့ၣ် အဝဲ ရၢခၢၣ်အတၢ်ပၢၢ်ဆၢ တၢ်လီၢ်လၢပကတဲလဲၣ်န့ၣ် ခီပညီန့ၣ် အဆဲးအဆၣ်ကၠၣ်မ့ၢ်နီၤ, စစ်ရေး နိုင်ငံရေး အဆဲးအဆၣ်ကၠၣ်, တၢ်လီၢ်သၢတီၤ, တၢ်လီၢ်လၢအဘၣ်ကတၢၢ်လၢသုးဂ့ၢ်ဝီ ဒီးထံရူၢ်ကီၢ်သဲးဂ့ၢ်ဝီ, တၢ်လီၢ်သၢတီၤ တၢ်ကဲထီၣ်သးဒိၣ်ဒိၣ်မုၢ်မုၢ်, ဒီးဆူညါတခါန့ၣ် ဗန်းမော်န့ၣ် ပယီၤမၤန့ၢ်က့ၤလံ, ဗန်းမော်န့ၣ် ပယီၤမၤန့ၢ်က့ၤလံ, ဒီးဆူညါတခါန့ၣ် အဝဲ MNDAA ဒီး TNLA, MNDAA ဒီးပယီၤတၢ်ဖံးဆၢဒီးဒိၣ်ဒိၣ်မုၢ်မုၢ် ဆူမဲာ်ညါဘၣ်တဘၣ်လၢတၢ်ဒုးကကဲထီၣ်က့ၤအဆံးမုၢ်ကၠွ့သ့န့ၣ်လီၤ. ဒီးဆူညါတခါ အဝဲ ခီပညီဆူညါတခါန့ၣ် ခီပညီပၣ်တံၣ်ခဲအံၤန့ၣ် ပၣ်တံၣ်လၢအကမၤဒၣ် ရွေးကောက်ပွဲ ဝဲအံၤ, ဒီးတၢ်ဂ့ၢ်ကဲထီၣ်အသးလၢဖးအါတခါ, ဒီးပကတဲလၢဘၣ်မနုၤဃိတတဲဝဲဒၣ် casino တၢ်ဂ့ၢ်တၢ်ကျိၤလဲၣ်န့ၣ် အဝဲ တဲဝဲဒၣ်တခါ, ဒီးဆူညါတခါန့ၣ် တရူး အခီပညီန့ၣ် တရူးတမ့ၢ်ဘၣ် အဝဲ ပကတဲ Baltic နိုင်ငံ ကမၤကဲဒၣ် Ukraine န့ၣ် ပကတဲလၢ dollar အသန်း 500 မ့ၢ်နီၤ, အကလီၢ် 500, မ့မ့ၢ်လၢ အမဲရကၤန့ၣ် ခဲအံၤန့ၣ် ကဆှၢန့ၢ်ဝဲဒၣ် ထဲဝၣ်ဒၣ်စုကဝဲၤ လၢကပှ့ၤဝဲဒၣ် ပဒ်သိးပကတဲလၢ ကြေးနီ ဒ်သိးပကတဲလၢတိၤသ့ၣ်တဖၣ် လၢကဟးထီၣ်လၢ ထဲဝၣ်ကီၢ်န့ၣ် ကလီၤလၢဝဲဒၣ်ကြေးန့ၣ် ပကတဲ dollar န့ၣ် အသန်း 330 မ့ၢ်နီၤ, အကလီၢ် တၢ်န့ၣ်အကလီၢ် သၢ ဆံရၣ်လဲၣ်, သန်းန့ၣ် အကကွဲၢ်မ့ၢ်နီၤ, အကကွဲၢ် 330 မ့ၢ်နီၤ, အဝဲန့ၣ်တၢ်ကစီၣ် ဒီးအဂုၤအဂၤသ့ၣ်တဖၣ်ကပာ်ဃုာ်စ့ၢ်ကီးဒ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲနမ့ၢ်ကွၢ်လၢပှၤသံကွၢ်ဝဲဒၣ် ဖုပဒိၣ်အဲၣ်နၤ လၢသုးက့လွံၢ်ပှၤကတိၤတၢ်ပၢ အခၢၣ်စးန့ၣ် စံးဝဲဒၣ်လၢဘၣ်ဃးလၢ ပကတဲလၢမီတီ မြို့နယ် န့ၣ် အဝဲတဘျီအခါန့ၣ်မ့ၢ်ဝဲဒၣ် သုးက့လွံၢ် ပကတဲ ဌာနချုပ် စ့ၢ်ကီးလီၤ. ဒီးပယီၤန့ၣ်နုာ်လီၤဝဲဒၣ်စးထီၣ်လၢ 1992 နံၣ်, ဒီးပယီၤန့ၣ်စးထီၣ်ဝဲဒၣ်ဒီးမ့ၢ်စ့ၢ်ကီးဝဲဒၣ်မုၢ်ကျိၤဝဲၤကွာ်ဖးဒိၣ်တခါ အလီၢ်စ့ၢ်ကီးန့ၣ်လီၤ. ဒီးပယီၤပၢဘၣ်န့ၣ်အိၣ်ဝဲဒၣ်အနံၣ် 30 ဘျဲၣ်, ဘၣ်ဆၣ်ဒီးခဲအံၤဟီန့ၣ် တၢ်ဒုးတၢ်ယၤအဃိသတးဒီး KNLA, PDF, BPLA, ပကတဲ KNDO ပာ်ဖှိၣ်သးဒီးဒုးန့ၢ်ဝဲဒၣ်လၢခံသီသၢသီတီၢ်န့ၣ် ဒုးန့ၢ်က့ၤဝဲဒၣ်ဝ့ၢ်ဒီတဖျၢၣ်န့ၣ်လီၤ. ဒီးဖဲလၢအဒုးန့ၢ်ဝဲဒၣ်ဝ့ၢ်အဆၢကတီၢ်န့ၣ် ပယီၤအသုးန့ၣ် စံၣ်ဖျိးဝဲဒၣ်ဆူယိၤကီၢ်န့ၣ် 61 ဂၤ, 61 ဂၤ, မ့မ့ၢ်လၢ ပယီၤလၢအသံတ့ၢ်ဖဲန့ၣ်ခီဒုး အဝဲ ပကတဲ ကသံဝဲဒၣ်ပှၤလၢ အဆံဆံစ့ၢ်ကီးလီၤ. နစရီဖီဒုးလီၤတံၢ်လီၤဆဲးတအိၣ်ဒံးဘၣ်. နာ်က့န့ၣ် မ့မ့ၢ်လၢပှၤဖီၣ်န့ၢ်ဟီန့ၣ် အဂၤ 40 ဘျဲၣ်မ့ၢ်နီၤ, အဝဲန့ၣ်ဟ့ၣ်လီၤက့ၤအသးန့ၣ်လီၤ. ဒီးလၢတၢ်ဒုးတၢ်ယၤတဘျီန့ၣ်န့ၣ် ပှၤမၤန့ၢ်တၢ်စုကဝဲၤလၢအတၢ်လုၢ်တၢ်ပှ့ၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် 120 နံၣ်ခံခိၣ်, ဒီးအဆၣ်န့ၣ် 180 ဘျဲၣ်, 187 ဖျၢၣ်, 178 ဖျၢၣ်, တခါခါန့ၣ်နီၤ, တခါ, ဒီးဆူညါတခါန့ၣ် အဝဲပကတဲလၢတၢ်ဒုးဖဲန့ၣ်န့ၣ် ဒီးကျိချံဒ်သိး ကျိချံအဂုၤအဂၤန့ၣ် ပှၤမၤန့ၢ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးမ့မ့ၢ်လၢကျိချံအဖိချံဒ်သိး ပှၤဖါချံမ့ၢ်ဂ့ၤ ပှၤဖါမိၢ်ပှၢ်မ့ၢ်ဂ့ၤ ဒီးပှၤမၤန့ၢ်ဝဲဒၣ်ကစီဒီလီၤ. ဒီးမ့မ့ၢ်လၢ AK ဒ်သိးပကတဲ ငကြေးမီ အဝဲနၢ်တိစဲးလးစ့ၢ်ကီးန့ၣ် ပှၤမၤန့ၢ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး လၢ 60 မမ ချံန့ၣ် 60 မမ မိၢ်ပှၢ်န့ၣ် ပှၤမၤန့ၢ်စ့ၢ်ကီးခံခိၣ်သၢခိၣ်, ဒီးတၢ်ပီးတၢ်လီလၢအဂုၤအဂၤဒီဒူၣ်ဒီထၢန့ၣ် ပတဲသ့လီၤမ့ၢ်နီၤ, စၢဘၢထံတၢ်မနုၤန့ၣ် ပတဲသ့လီၤ. ဒီးအဝဲန့ၣ်န့ၣ် မ့ၢ်ကွၢ်က့ၤလၢ သုးက့လွံၢ်ကီၢ်ဆၢဒီတဘိန့ၣ် ပယီၤန့ၣ်အိၣ်တ့ၢ်က့ၤဒၣ်ဖဲကိးဝဲဒၣ်လၢမူဒီး တတီၤက့ၤလီၤ. မ့မ့ၢ်လၢအဂၤန့ၣ် ဘျ့လံ. အဃိသတးန့ၣ်ဒီး ပယီၤဟီန့ၣ် တပၤဃီန့ၣ် ပှၤတဲလဲၣ်န့ၣ် တဘျီတခီၣ်န့ၣ် တၢ်ပၢၢ်ဆၢဖိမ့ၢ်ဂ့ၤ, ပကတဲကညီဖိမ့ၢ်ဂ့ၤ, ဒီးပှၤတနီၤနီၤမ့ၢ်ဂ့ၤ, ပိာ်ခးဝဲဒၣ်တၢ်ပၢၢ်ဆၢ တဲတဲသီဝဲဒၣ်တၢ်ပၢၢ်ဆၢ ဘၣ်ဆၣ်ဒီး ဒ်မၠးဝံၤဒံး ဒ်ပယီၤမၤန့ၢ်က့ၤကစီဒီလီၤ. ဘၣ်ဆၣ်နာ်က့လၢတၢ်ပၢၢ်ဆၢဟီဒုးတမ့ၢ်ထဲန့ၣ်တတီၤဘၣ်မ့ၢ်နီၤ. တၢ်လၢ စစ်ရေး နိုင်ငံရေး ဟီဒုးကဘၣ်လဲၤဃုာ်လီၤ. ဒီးထံဆၢကီၢ်ဆၢန့ၣ် မ့ၢ်ကွၢ်က့ၤလၢစးလၢသုးက့ဃုန့ၣ် ပယီၤအတၢ်ဒိၣ်စိန့ၣ်အိၣ်တ့ၢ်က့ၤဒၣ်ဖဲ အဝဲန့ၣ်န့ၣ် မၠးဝံၤဒံးတက့တခီ, ဒီးပကတဲလၢ အဝဲဒ်သိးလၢ တီနီၢ်မုၢ်နုာ်တပၤဟီဒုးအိၣ်ဝဲသိးခိၣ်သၢဖျၢၣ်မ့ၢ်နီၤ. ခိၣ်သၢဖျၢၣ်နာ်က့ဟီဒီးတမ့ၢ်လၢ အိၣ်လၢလၢပှဲၤပှဲၤဘၣ်. အဃိသတးန့ၣ်ဒီးကဲထီၣ်ဝဲဒၣ်တၢ်တံာ်တာ်ဖးဒိၣ်တခါလၢ ပယီၤအဂီၢ်န့ၣ်လီၤ. ဒီးဆူညါတခါတၢ်ကစီၣ်န့ၣ် ယဟံးန့ၢ်အီၤလၢ အဝဲ ခေတ်သစ် Media ပူၤလီၤ. ဒီးလၢ People's Spring နာ်က့န့ၣ် ကွဲးလီၤစ့ၢ်ကီးဝဲဒၣ်န့ၣ်လီၤ. အဝဲပယီၤအသုးန့ၣ် လီၤဆီဒၣ်တၢ်လၢပှၤမၤန့ၢ်က့ၤဝဲဒၣ် မီၢ်တီဝံၤအလီၢ်ခံန့ၣ် ပယီၤအသုးလၢလီလိမျိုးနယ်န့ၣ် ဒ်သိးအဝဲကထိဝဲဒၣ်သုးကျိၤဒီးခဲအံၤန့ၣ်န့ၣ် အဝဲ ပကတဲကိတးက့မ့ၢ်နီၤ က့တး ယ့ၣ်တး လ့ၣ်တး သ့ၣ်တဖၣ်န့ၣ် အဝဲကတီၤထီၣ်အသးလၢလၢပှဲၤပှဲၤ လၢကတပျုာ်တပျီၤဝဲဒၣ်တၢ်အဂီၢ်န့ၣ်လီၤ. ဘၣ်ဆၣ်ဒီးကဆဲးထီၣ်ဝဲဒၣ်ဆူမဲာ်ညါဒ်လဲၣ် ကမၤဝဲဒၣ်ဒ်လဲၣ်ဒုးတသ့ၣ်ညါဘၣ်မ့ၢ်နီၤ. နာ်က့ဒီးဒ်လဲၣ်ကဒ်လဲၣ်ဂ့ၤဟီဒုး အဝဲသ့ၣ်တဖၣ်ဒ်အတၢ်ရဲၣ်တၢ်ကျဲၤအိၣ်အသိးဒုး ကမၤဝဲလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခီန့ၣ် ယအဲၣ်ဒိးတဲလၢ တၢ်ကစီၣ်န့ၣ် ယဟံးန့ၢ်အီၤလၢ The Irrawaddy News အပူၤန့ၣ်လီၤ. ကွဲးလီၤဝဲဒၣ်ဒ်လဲၣ်န့ၣ် ပယီၤအသုး လၢအမၤသကိးတၢ်ဒီး casino မ့ၢ်ဂ့ၤ, ဒီးပကတဲ BGF အသုးလၢအမၤသကိးတၢ်ဒီး casino မ့ၢ်ဂ့ၤန့ၣ် တၢ်လၢအရ့ဒိၣ်ကတၢၢ်တခါန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ပကတဲ တရူးအပှၤတဂၤလၢအမ့ၢ်ဝဲဒၣ် ကံၣ်ဆီၣ်ဆါ ကၠါမ့ၢ်နီၤ, အဝဲန့ၣ်န့ၣ် ယိၤဖီၣ်န့ၢ်အီၤဝံၤဒီး ယိၤန့ၣ်သမံသမိးဝဲဒၣ်အထံအကီၢ်သ့ၣ်တဖၣ် တၢ်အိၣ်သးပှၤမၤသကိးတၢ်ဒ်လဲၣ် ပှၤလဲၤသကိးဒ်လဲၣ်, မၤသကိးဒၣ် ရင်းနှီးမြှုပ်နှံ investment န့ၣ် မၤသကိးဒၣ်ဒီး ပှၤလၢပကတဲလဲအီခးလ့န့ၣ် အိၣ်ပှဲၤဂၤပှဲၤဂၤလဲၣ်, တဲသကိးဝံၤလၢာ်ဘျီန့ၣ် ခဲအံၤန့ၣ် လွဲကွံာ်ဒၣ်ဆူတရူးအစုပူၤန့ၣ်လီၤ. ဘၣ်ဆၣ်နာ်က့တချုးလၢအဝဲလွဲကွံာ်ဒၣ်ဆူတရူးအစုပူၤအဆၢကတီၢ်ဘၣ်န့ၣ် အဝဲပှၤသမံသမိးအီၤဒီတဘျီန့ၣ် အဝဲတဲဖျါအီၤစ့ၢ်ကီးလၢ သးဝဲသးမၤတၢ်ဝဲန့ၣ် တမ့ၢ်လၢသးကစၢ်ဂီၢ်ဘၣ်. တၢ်မၤလၢအမၤဝဲခဲအံၤန့ၣ် ခဲလၢာ်န့ၣ် အိၣ်ဒၣ်လၢအဝဲတရူး အပဒိၣ်ပပှၢ် တရူးအတၢ်နဲၣ်ကျဲ ပကတဲလၢ state investment ဒီး state strategy ခီပညီန့ၣ် ထံကီၢ်အတၢ်ရဲၣ်တၢ်ကျဲၤ ဒီးထံကီၢ်ပျဲလီၤဝဲဒၣ်စ့သ့ၣ်တဖၣ်န့ၣ်လီၤ. ဒီးလၢတၢ်မၤဒ်န့ၣ်အဃိသတးဒီး အဝဲတဲဖျါထီၣ်ဝဲဒၣ်လၢ နာ်က့အီၤဒီး တုၤလၢပှၤဖီၣ်န့ၢ်ဒီး မ့ၢ်က့ၤတုၤလၢတရူးကီၢ်ဒီး ပှၤကမၤသံအီၤလီၤန့ၣ် အကစၢ်တဲလီၤဝဲဒၣ်လီၤ. ဘၣ်ဆၣ်ဒီးလၢ ပှၤကမၤသံအီၤအဂီၢ်န့ၣ် တၢ်လၢအမ့ၢ်က့ၤအီၤဒီးကဖှဲးထီၣ်ဝဲလီၤမ့ၢ်နီၤ. ခီပညီန့ၣ် ကၠီၤသူကၠီၤဝါပာ်ပှ့ၤဂၤလဲၣ်, ကၠီၤဂီၤပာ်ပှ့ၤဂၤလဲၣ်, ကၠီၤဘီပာ်ပှ့ၤဂၤလဲၣ်, ဒီး ပှၤမတၤမၤလီၤဝဲဒၣ်စ့, ပကတဲကျိၣ်စ့ ပှၤဘျၢလီၤစ့န့ၣ် အိၣ်ပှ့ၤဂၤလဲၣ်ပှ့ၤဂၤလဲၣ် ဒီးအဝဲကဖျါထီၣ်ခဲလၢာ်လီၤ. ဒီး တကးဒံးဘၣ်န့ၣ် ပှၤဝဲန့ၣ်န့ၣ် မ့ၢ်ဒၣ်ပှၤဖိသၣ်တဂၤလီၤ. ပှၤအိၣ်ဝဲဒၣ်ဖဲ 40 တနံၣ်လီၤ. ဒီးတကိးလၢအမၤသကိးတၢ်လၢ ရွှေကုက္ကို န့ၣ် ပှၤလၢညါပှၤနီၤန့ၣ် အိၣ်ဒံးဒီဒူၣ်န့ၣ်ဧါ. ဒီးအဝဲန့ၣ်န့ၣ် DVB အဝဲန့ၣ်န့ၣ် တၢ်ကစီၣ်အီၤဒုးပာ်ဖျါဝဲဒၣ်လၢ အတဲဝဲဒ်န့ၣ်သၢပျၢၤဘၣ်ဆၣ်ဒီး မ့မ့ၢ်ဒ်သိးအနီၢ်ဆဲးတွဲကဟဲခီန့ၣ် BGF သုးခိၣ်သုးနၢ်မ့ၢ်ဂ့ၤ, ဒီးပှၤလၢအပာ်ဃုာ်ပာ်ဂီၢ်မ့ၢ်ဂ့ၤ, ဒီးဒ်သိးလၢ ပကတဲလဲၣ်န့ၣ် BGF သုးခိၣ်သုးနၢ်မ့ၢ်ဂ့ၤ, ဒီးယိၤမ့ၢ်ဂ့ၤ, ဒီးကီၢ်ပယီၤနာ်က့န့ၣ် မ့ၢ်လၢအဟ့ၣ်ဝဲဒၣ်တၢ်ပျဲအဃိသတးဒီးပှၤမၤလီၤ. နာ်က့န့ၣ် ပှၤသ့ၣ်တဖၣ်န့ၣ်ခဲလၢာ်န့ၣ် အဝဲ မ့ၢ်ကဟံးဝဲအဂ့ၢ်ဝီဒ်လဲၣ်ဒ်လဲၣ်ခီဒီးတသ့ၣ်ညါအီၤမ့ၢ်နီၤ. နာ်က့န့ၣ် အဝဲမ့ၢ်လၢတရူးဃီဒီးမ့ၢ်ကဆၢတ့ၢ်လီၤလၢကဟံးလီၤဝဲဒၣ် ဂ့ၢ်ဝီထဲပှၤတဂၤန့ၣ်ဧါ, မ့ၢ်တခီမ့ၢ်ကမၢခွဲးထီၣ်ဒၣ်တယံာ်သကိးဧါ, မ့မ့ၢ်တခီမ့ၢ်အဝဲန့ၣ် ကမၤဒ်သိးကိးကါအဖှဲးလၢ တၢ်ဒုးတၢ်ယၤဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဒီး ပှၤသ့ၣ်တဖၣ်န့ၣ်န့ၣ် ပှၤဟံးန့ၢ်အီၤ ဒီးပှၤကဖီၣ်အီၤ ဒီးဝံၤဒီး ပှၤလၢအမၤသကိးဒီးပယီၤသ့ၣ်တဖၣ်ဒီးလီၢ်ခံကတၢၢ်န့ၣ် ပယီၤဆှၢက့ၤအီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ အလီၤဘၣ်ယိၣ်ဒိၣ်မးန့ၣ်လီၤ. ဒီးဒ်လဲၣ်လီၤဒီးနဘၣ်ခိးကွၢ်လီၤ. အဃိသတးန့ၣ် ပှၤမ့ၢ်ဟံးအီၤဂ့ၢ်ဝီဒီး ဆူမဲာ်ညါဒ်သိးအဝဲသုးခိၣ်ဆံသူၣ်မ့ၢ်ဂ့ၤ, သုးခိၣ်တ့ၢ်ဝ့မ့ၢ်ဂ့ၤ, သုးခိၣ်မီသိမ့ၢ်ဂ့ၤ, ဒီးအဖိလံၤတနီၤမ့ၢ်ဂ့ၤ သ့ၣ်တဖၣ်န့ၣ် အဝဲ ကဘၣ်ပာ်သူၣ်ပာ်သးဝဲဒၣ်ထံဆါလီၤ. ပယီၤမ့မ့ၢ်လၢမ့ၢ်မၤသကိးဒီးပယီၤ ဆူမဲာ်ညါန့ၣ် ယံာ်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 ဒီး ဆူမဲာ်ညါလၢပယီၤကမၤဒ်န့ၣ်လီၤန့ၣ် အဝဲဒ်နတမၢလီၤတအိၣ်ဘၣ်မး အဝဲမ့ၢ်ဝဲဒၣ်တၢ်တခါလၢ ကဘၣ်ပာ်သူၣ်ပာ်သး ဒီးနကဘၣ်ဆိကမိၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢရၢၢ်ခၢၣ်တၢ်ဒုးတၢ်ယၤခဲအံၤလၢအရ့ဒိၣ်ကတၢၢ်န့ၣ် သၢခါန့ၣ်တၢ်မနုၤလဲၣ်န့ၣ် မကွ့ အဝဲန့ၣ်န့ၣ် ပကတဲလၢမကွ့အကီၢ်ဆၢဒီးရၢၢ်ခၢၣ်ကီၢ်ဆၢ ဒီးအဝဲန့ၣ်န့ၣ် ပကတဲလၢ ပကိအကီၢ်ဆၢဒီး ရၢၢ်ခၢၣ်ကီၢ်ဆၢ ဒီးလၢပကတဲထံတၢ်စွ့ ကီၢ်ဆၢဒီးရၢၢ်ခၢၣ်ကီၢ်ဆၢန့ၣ်လီၤ. ဒီးပကွၢ်က့ၤဖဲအဝဲန့ၣ်န့ၣ် တၢ်လၢပသ့ၣ်န့ၣ် အဝဲန့ၣ်မ့ၢ်လဲၤဝဲဒၣ်ဆူ သၣ်ဘီမ့ၢ်နီၤ, သၣ်ဘီန့ၣ်ကအိၣ်ဝဲဒၣ်ဖဲမံလး 20 လီၤ. ဒီးခဲအံၤန့ၣ် တုၤလၢသၣ်ဘီအကးက့ၤတနီၤန့ၣ် ရၢၢ်ခၢၣ်န့ၣ် ဒုးဝဲဒၣ်လံ ဒီးပယီၤန့ၣ်ဟ့ၣ်လီၤကွံာ်အသးန့ၣ်အိၣ်စ့ၢ်ကီးဝဲဒၣ်. ဒီးအဃိသတးန့ၣ် ပယီၤန့ၣ်ကထီၣ်ဝဲဒၣ်လၢပကတဲလၢထံအသုးတပၤန့ၣ် ပကတဲလၢ မ့ၢ်ထီၣ်လၢထံသုးအီၤဒီးကဘၣ်ထီၣ်ဝဲဒၣ်ဖဲ ပကတဲ ဆီသၣ် တၢ်တပံးတပီၣ် တၢ်တခွံၣ်တခွီၣ်န့ၣ်မ့ၢ်နီၤ. ဒီးတကးဒံးဘၣ်န့ၣ် တၢ်လီၢ်သ့ၣ်တဖၣ်န့ၣ်န့ၣ် အဝဲကဲထီၣ်ဝဲဒၣ် တၢ်တခါလၢအတုၤလၢအအံၣ်ယၣ်ဝတံၣ်လံ. အဃိသတးန့ၣ်ဒီး ရၢၢ်ခၢၣ်အသုးပာ်ဖှိၣ်သ့ၣ်တဖၣ်ပာ်ဖှိၣ်လိာ်အသးဒီး ပှၤကညီ PDF မ့ၢ်ဂ့ၤ ဒီးပယီၤဖိ PDF မ့ၢ်ဂ့ၤသ့ၣ်တဖၣ်န့ၣ် အဝဲတုၤဝဲဒၣ်လၢန့ၣ်န့ၣ် ပတဲသ့လီၤ. ဒီးလၢမ့မ့ၢ်လၢအဝဲန့ၣ်န့ၣ် မကွ့ စကဲတခီပၤဒီး စကဲတမ့ၢ် sorry အဝဲန့ၣ်န့ၣ် ပကတဲလၢပကိတခီပၤဒီး အဝဲမၤဝဲဒၣ်တုၤလံလၢ ပကတဲ ခါခီန့ၣ်မ့ၢ်နီၤ မၤဝဲဒၣ်တုၤလံလၢအါပဒါကျဲဖးဒ့ဖဲန့ၣ်လံ. အဃိသတးဒီးမ့ၢ်ဝဲဒၣ်တၢ်ဘၣ်ယိၣ်ဘၣ်ဘီဒိၣ်မးလၢ ပယီၤအဂီၢ်လီၤ. ဘၣ်မနုၤအဃိလဲၣ်န့ၣ် ကပစ သ့ၣ်တဖၣ်န့ၣ် ဟးထီၣ်ဝဲဒၣ်ဖဲန့ၣ်ဒီး အဝဲန့ၣ်မ့ၢ်တၢ်ဘၣ်ယိၣ်ဘၣ်ဘီလီၤ. ဒီး တကးဒံးဘၣ်န့ၣ်လၢ မကွ့စ့ၢ်ကီးန့ၣ် အကီၢ်ဆၢသ့ၣ်တဖၣ်န့ၣ် ရၢၢ်ခၢၣ်သ့ၣ်တဖၣ်န့ၣ် နုာ်လီၤဒိဝဲဒၣ်တတီၤဘၣ်တတီၤန့ၣ်လီၤ. ဒီးတၢ်လီၢ်သ့ၣ်တဖၣ်န့ၣ် နီၣ်ဂံၢ်တၢထံၣ်န့ၣ်မ့ၢ်ဝဲဒၣ်အဘူးဒီးကပစ ဒီးမ့ၢ်တၢ်ရ့ဒိၣ်ကတၢၢ်လၢ ပယီၤသုးမီၤစိရိၤသ့ၣ်တဖၣ် အကလဲၤပာ် ခီပညီန့ၣ် ကလဲၤတရံးဝဲဒၣ် အသုးမုၢ်ဒိၣ်ကလဲၤတရံးဒ်သးအဂီၢ်န့ၣ် ဝဲမ့ၢ်ဝဲဒၣ်တၢ်လၢအရ့ဒိၣ်ကတၢၢ် လၢအဝဲန့ၣ်ကဘၣ်မၤဟူးမၤဂဲၤဝဲဒၣ်န့ၣ်လီၤ. ကဘၣ်ဒီသဒၢဃာ်ဝဲဒၣ် တ့ၢ်တ့ၢ်ဖျုဖျုန့ၣ်လီၤ. ဘၣ်ဆၣ်ဒီး မ့မ့ၢ်လၢရၢၢ်ခၢၣ်အဂီၢ်ခီဒီး တၢ်လီၢ်လၢတၢ်လီၢ်ခိၣ်န့ၣ်မ့ၢ်ဝဲဒၣ် ကျဲလၢအကလဲၤဝဲဒၣ်ဆူပကတဲလၢမကွ့မ့ၢ်ဂ့ၤ, ဒီးကက့ၤဝဲဒၣ်ဆူပကိမ့ၢ်ဂ့ၤ, က့ၤဝဲဒၣ်ဆူထံရၣ်စွ့မ့ၢ်ဂ့ၤ, က့ၤဆူရၢၢ်ခၢၣ်ကီၢ်မ့ၢ်ဂ့ၤန့ၣ် ကျဲန့ၣ်ခဲလၢာ်န့ၣ် လ့ဖးတၢ်ဖဲန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲတၢ်လီၢ်လၢ ကျါန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး, အဝဲသ့ၣ် ခီပညီန့ၣ် ဒ်သိးကနုာ်လီၤဘၣ်ဝဲဒၣ်ရၢၢ်ခၢၣ်ကီၢ်ဂီၤဒီး ကျဲလၢတၢ်လီၢ်ခိၣ်ဝဲန့ၣ်ဒီးကဘၣ်သ့က့ၤဝဲ, နရၢၢ်ခၢၣ်အီၤဒီး ဒ်သိးအဝဲန့ၣ်န့ၣ် ပယီၤသုးတနုာ်လီၤ ကဒါက့ၤလၢရၢၢ်ခၢၣ်ကီၢ်တဂ့ၤအဂီၢ်ဒီး ကျဲဝဲန့ၣ်ဒီး ကဘၣ်သ့ဃာ်ဝဲ ကဘၣ်ပၢၤဃာ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ကွၢ်က့ၤလၢရၢၢ်ခၢၣ်တၢ်ပၢၢ်ဆၢ အတၢ်ဒုးတၢ်ယၤန့ၣ် အဝဲယံာ်ဆဲးဝဲဒၣ် လၢပကတဲ တၢ်တၤတၢ်ဖးဒိၣ်န့ၣ် တၢ်လီၢ်န့ၣ်သၢတီၤ, ဒီးလၢ ဆူမဲာ်ညါတခါဒီး အဝဲလၢပီၣ်လဲၣ်ပူၤ အဝဲကဘၣ်ကွၢ်ဆၢၣ်မဲာ်ဒီးပီၣ်လဲၣ် ခီဒုးမ့ၢ်ဒၣ်လၢပကတဲလၢ ကၠီဖၠူၣ် ဒီးမၤအီၤ ဒီးစံးတွံၣ်နာ်က့န့ၣ် အဝဲကဲအီၤဒၣ်တၢ်ကီတၢ်ခဲလၢအဂီၢ်ဖးဒိၣ်န့ၣ်လီၤ. မ့မ့ၢ်တၢ်မ့ၢ်ဒ်သိးပှၤကညီမ့ၢ်အိၣ်လၢကစၢၢ်ခံကဒိကျါဒီး ပီၣ်လဲၣ်မ့ၢ်တအိၣ်ဘၣ်ဒီးတၢ်ကညီတကဲး အဝဲန့ၣ်ဟီဒီးမ့ၢ်တၢ်တခါလၢ ပကဘၣ်ဆိကမိၣ်ဆိန့ၣ်လီၤ. တခါ ဒီးဆူမဲာ်ညါတခါန့ၣ် တၢ်လီၤဆီမၤသးတခါလၢ တၢ်လၢ ခုဝ့ၢ်န့ၣ် ပှၤဒုးနဲၣ်အီၤဘၣ်ဆၣ်ဒီး မ့ၢ်တုၤလၢပယီၤသ့ၣ်တဖၣ်န့ၣ် မ့ၢ်ထိနီၣ်အသုးကျိၤန့ၣ် တၢ်အိၣ်သးကလုာ်ကလုာ် လၢတၢ်ချံတၢ်သၣ်မ့ၢ်ဂ့ၤ ပှၤဂံၢ်ဘါမ့ၢ်ဂ့ၤ အကလုာ်ကလုာ်တခီဒီး အဝဲ ကဘၣ် ဒီသဒၢသး ဒုးကဲအီၤတၢ်ကီတၢ်ခဲလီၤ. ပကွၢ်က့ၤလၢအဝဲန့ၣ်န့ၣ် ဗန်းမော်န့ၣ် ပယီၤမၤန့ၢ်က့ၤလၢကျဲဒ်လဲၣ်န့ၣ် ဖဲမုၢ်ကိၣ်န့ၣ် ယကွၢ်လၢအဝဲ The Irrawaddy News အပူၤန့ၣ် ပယီၤအသုးသ့ၣ်တဖၣ်န့ၣ် အဝဲ ထိဝဲဒၣ်သုးကျိၤန့ၣ် သုးကျိၤသၢခံဘိ ဒီးထိဝဲဒၣ်န့ၣ် သုးကျိၤန့ၣ် ပှၤကိးဝဲဒၣ်ခဲလၢာ်န့ၣ် ပှၤ 400 ဘျဲၣ်. နာ်အံၤန့ၣ် PDF သ့ၣ်တဖၣ်န့ၣ် ခီၣ်ခါဝဲဒၣ်ဃးဃံလီၤ. ခီၣ်ခါဝဲဒၣ်ဃးဃံလီၤဒီး ဘၣ်ဆၣ်သနာ်က့န့ၣ် တၢ်ကဲထီၣ်အသး ခီၣ်ဝဲတန့ၢ်လၢၤဘၣ်. အဃိသတးဒီး ပကတဲလၢတၢ်ဒုးန့ၣ်ကစံးတၢ်အဲၣ်လါလါညါမ့ၢ်နီၤ. အလါအဃိသတးဒီးအဝဲန့ၣ် ပယီၤမၤန့ၢ်က့ၤဝဲ ဒီးပယီၤလၢအမၤန့ၢ်က့ၤဝဲဒၣ်တၢ်ဝဲန့ၣ်န့ၣ် သူဝဲဒၣ်မတၤဒိၣ်ကတၢၢ်လဲၣ်န့ၣ် သူဝဲဒၣ် ပကတဲလၢ SNA Shan Army မ့ၢ်နီၤ. အဝဲန့ၣ်န့ၣ်မ့ၢ်ပှၤတဖုလၢအဂံၢ်ဆူၣ်ကတၢၢ် လၢတိယၢ်ပယီၤ လၢအဝဲန့ၣ်န့ၣ် ပကတဲလၢစကဲ ဒီးကဆ့ၣ်အစးတခီပၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် လၢနေပြည်တော် အကးက့န့ၣ် တၢ်ကွဲးပယီၤကျိာ်န့ၣ် အိၣ် 2000 3000 5000 ယဖးတဘၣ်ယံၤဘၣ်. နာ်က့ယတဲလီၤ နေပြည်တော် အကးက့န့ၣ် PDF လဲၤနုာ်လီၤ ခးအီၤဒီးမၤန့ၢ်ဝဲဒၣ်တၢ်ဖိတၢ်လံၤ ဒီးသုးတၢ်ပီးတၢ်လီ တနီၤစ့ၢ်ကီးန့ၣ်လီၤ. အဝဲတခါ ဒီးဆူညါတခါန့ၣ် တၢ်ခဲလၢာ်န့ၣ် နဘၣ်က့ၤကွၢ်လၢ international အဂဲၤလိာ်ကွဲဒၣ်ပကတဲ politics တၢ်ကစီၣ်န့ၣ် နမ့ၢ်က့ၤကွၢ်ဖဲအဝဲန့ၣ်န့ၣ် ဘၣ်ဃးလၢ Taiwan အတၢ်ဂ့ၢ်တၢ်ကျိၤန့ၣ် နကွၢ်လၢ Asia Pacific အဝဲန့ၣ်န့ၣ် media အပူၤန့ၣ်အိၣ်လီၤ. အဝဲန့ၣ်န့ၣ် ခဲအံၤန့ၣ် USA န့ၣ် အဝဲဒ်သိးလၢကဒီသဒၢဝဲဒၣ် ပကတဲ Taiwan အဂီၢ် ဘၣ်ဆၣ်ဒီးတၢ်လၢ USA န့ၣ် မၤတၢ်ခဲလၢာ်န့ၣ် အပ့အယူၢ် ပကတဲလၢဟံးတၢ် ဟံးတၢ် ဟံးတၢ် ဟံးတၢ်ဟီဒုးကဘၣ်အိၣ်လီၤ. ဒီးတၢ်လၢအဝဲသးလီဝဲခီန့ၣ် မ့ၢ်ဝဲဒၣ် ပကတဲဒ်သိး ဟီၣ်လာ်တၢ်ထူးတၢ်တီၤသ့ၣ်တဖၣ်လၢကဘၣ်ထုးထီၣ်ဝဲဒၣ်လၢ ပကတဲ Taiwan ကီၢ်န့ၣ်လီၤ. ဒီးတဲဝဲဒၣ်လၢထုးထီၣ်ဝဲဒၣ်န့ၣ် အိၣ်ဝဲဒၣ်အတၢ်မ့ၢ်နီၤ, အတၢ်သန်းပေါင်းန့ၣ် အိၣ်ဝဲဒၣ်သန်းန့ၣ် 330 အတၢ်နီၤ. အဝဲန့ၣ်ဒီး အဝဲထိဝဲဒၣ်လက်မှတ်လၢအဝဲန့ၣ်န့ၣ် ခီပညီန့ၣ် ပှၤကဟ့ၣ်အီၤတၢ်ဖိတၢ်လံၤသ့ၣ်တဖၣ်န့ၣ် ဒီးအဝဲသ့ၣ်တဖၣ်ဃီဒုး ကဟ့ၣ်ဝဲဒၣ်ပှၤလၢတၢ်စုကဝဲၤန့ၣ်လီၤန့ၣ် အဝဲထိဃာ်ဝဲဒၣ်လက်မှတ်ဒ်န့ၣ်လီၤ. ဒီးဆူညါတခါန့ၣ် အဝဲယအဲၣ်ဒိးတဲလၢ Ukraine န့ၣ် မဟါကိၣ်န့ၣ် အဝဲဟ့ၣ်ပလီၢ်စ့ၢ်ကီးဝဲဒၣ် EU ခိၣ်နၢ် Ukraine လၢအမ့ၢ်ဝဲဒၣ် Zelenskyy အ president အကီၢ်ခိၣ်န့ၣ် ဟ့ၣ်ပလီၢ်စ့ၢ်ကီးဝဲဒၣ် ပကတဲလၢ EU အခိၣ်နၢ်လၢ 2029 န့ၣ် အဝဲ Russia န့ၣ် အိၣ်ကတဲာ်ကတီၤသးလၢတၢ်ဒုးဒီးကတီၤထီၣ်အသုးမုၢ်သံၣ်ဘိ ကတီၤထီၣ်အကျိချံမျိာ်သၣ် လၢကဒုးသဘှံးဝဲဒၣ် ပကတဲ EU သ့ၣ်တဖၣ်န့ၣ်လီၤ. အဝဲန့ၣ် 2029 မ့ၢ်တုၤဃီၤတဘျီဃီန့ၣ် ကမၤဝဲလီၤန့ၣ် Zelenskyy အကွဲးပာ်ဖျါထီၣ်ဝဲဒၣ်လၢ အ social media ပှၤအကစၢ် page ဒၣ်ဝဲအပူၤန့ၣ်လီၤ. တခါ ဒီးဆူမဲာ်ညါတခါန့ၣ် ပကွၢ်ကဒါက့ၤလၢတၢ်အိၣ်သးဒ်န့ၣ်အဃိသတးန့ၣ် Baltic အဝဲကီၢ် Baltic ပကတဲ Baltic န့ၣ် ပာ်ဖှိၣ်မၤသကိးဝဲဒၣ်ကီၢ်ခိၣ်တဘျုးဘ့ၣ်ညါဒုးပတသ့ၣ်ညါဘၣ်. အဝဲခဲအံၤန့ၣ် အၢၣ်လီၤဝဲဒၣ် Ukraine တၢ်ကစီၣ်ဝဲန့ၣ် ယဟံးန့ၢ်လၢ The Irrawaddy Times အပူၤမ့ၢ်နီၤ, အဝဲကျိာ်ထံဝဲဒၣ်လၢ Reuters မ့ၢ် AFP အတၢ်ကစီၣ်အပူၤန့ၣ်လီၤ. အဝဲစံးဝဲဒၣ်လၢပယီၤအသုး အဝဲ ခီပညီကီၢ်တဘ့ၣ်န့ၣ် အၢၣ်လီၤဝဲဒၣ် ပကတဲလဲၣ်န့ၣ် အၢၣ်လီၤဝဲဒၣ် ခီပညီ အၢၣ်လီၤဝဲဒၣ် Ukraine လၢကမၤစၢၤဝဲဒၣ် ပကတဲ ထံကီၢ်တၢ်လိၣ်ဘၣ် ထံကီၢ်အတၢ်ဘံၣ်တၢ်ဘၢအဂီၢ် ထံကီၢ်အတၢ်စုကဝဲၤ ဒီးသုးမုၢ်ဒိၣ်ပီလီသ့ၣ်တဖၣ်ခဲလၢာ်န့ၣ် ကလီၤတ့ၢ်ဝဲဒၣ်အသး 500 မ့ၢ်နီၤ, ခီပညီန့ၣ် အကကွဲၢ် 500 လၢကမၤစၢၤဝဲဒၣ် Ukraine အဂီၢ်န့ၣ်လီၤန့ၣ် အဝဲတၢ်အၢၣ်လီၤအီလီၤအိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤန့ၣ် ထံကီၢ်တဘ့ၣ်ဒီးတဘ့ၣ် တၢ်ဒုးပှၤတဖုဒီးတဖု အဝဲသ့ၣ်တဖၣ်ဒုးလိာ်အသးဒီး ပှၤတဂၤတဂၤဒီး အဝဲ မၤစၢၤလိာ်အသးဒ်န့ၣ်မ့ၢ်နီၤ, အိၣ်ဒၣ်လၢထိဃာ်ဝဲဒၣ် contract လီၤ. နာ်က့ဟီဒီးလၢလီၢ်ခံတၢ်ဆ့မံပံးခဲလၢာ်မးန့ၣ် က့ၤလိာ်က့ၤဝဲ, နာ်က့ခဲအံၤဒုးဝဲပှၤကညီဖိဒုးကဲထီၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ဒီးဘၣ်ဃးလၢရွေးကောက်ပွဲတၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲတခါ အဝဲ DVB မဟါန့ၣ် ပှၤသံကွၢ်ဝဲဒၣ်ပှၤလၢဖးအါတဂၤ, ခဲအံၤဒုးပှၤ lobby ဝဲဒၣ် ရွေးကောက်ပွဲ လါသီ 60 အတီၢ်ပူၤန့ၣ် ပှၤကဂုာ်လိာ်ဂဲၤလိာ် ပှၤက lobby ဝဲဒၣ်ဘၣ်ဃးလၢ ခီပညီန့ၣ် ဟးတဲလီၤဝဲဒၣ် party တဖုဖု ပကမၤတၢ်ဒ်လဲၣ်, ပမုၢ်နၢၤ ပမဲမုၢ်နၢၤန့ၣ် ပကမၤတၢ်ဒ်လဲၣ်, ပကအိၣ်မူဒ်လဲၣ်, ပကမၤဒိၣ်ထီၣ်ထံကီၢ်ဒ်လဲၣ် ဒ်အိၣ်လီၤမ့ၢ်နီၤ, တၢ်ခါန့ၣ် ပှၤ lobby ဘၣ်ဝဲဒ်န့ၣ်. ဘၣ်ဆၣ်ဒီးတၢ်လီၤဆီတခါန့ၣ် USDP party မ့ၢ်ဂ့ၤ, ဒီးဖျိစီ party မ့ၢ်ဂ့ၤ, တၢ်လီၤဆီတခါလၢအဝဲကိးပူၤလၢခီပညီန့ၣ် ကမၤကဒုးဟးထီၣ်ကွံာ်ဝဲဒၣ် casino က့ဘျ့လၢအထံအကီၢ် လၢဟီၣ်ကဝီၤပူၤန့ၣ် တအိးထီၣ်အခးနီတဖုဘၣ်. အဝဲန့ၣ်ဒီးမ့ၢ်စ့ၢ်ကီးဝဲဒၣ်တၢ်တခါလၢအလီၤဆိကမိၣ်ဒိၣ်မး, ဒီးမ့ၢ်စ့ၢ်ကီးဝဲဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် တတဲဝဲဘၣ်. ဘၣ်ဆၣ်နာ်က့တၢ်ကစီၣ်န့ၣ် ပှၤကွဲးဝဲဒၣ် ပှၤသိသးဝဲဒၣ်ဟီန့ၣ် မ့ၢ်ဒၣ်လိၤလိၤန့ၣ် ပှၤလၢအကဒိးဃုထၢအသးန့ၣ် ကွၢ်လၢသုးမုၢ်ဒိၣ်မ့ၢ်တဲဒ်လဲၣ်ဒ်လဲၣ်ဒီး ကဘၣ်မၤပိာ်ထွဲဝဲအခံလီၤ. တမ့ၢ်လၢလိလးခွဲး တၢ်သဘျ့အိၣ်လီၤတံၢ်လီၤဆဲးလၢအဝဲသ့ၣ်တဖၣ်ကမၤတၢ်လၢအအဲၣ်ဒိးမၤဝဲတၢ်တဖၣ်လၢကဘၣ်အဲၣ်ဒိးတဲဝဲတၢ်တဖၣ်လၢ အကအဲၣ်ဒိးလဲၤဝဲဟီဒီး မၤဝဲတန့ၢ်တသ့ဘၣ်မး ကဘၣ်အိၣ်ဒၣ်လၢပကတဲလၢ ပယီၤအသုးမီၤစိရိၤအ framework အပူၤန့ၣ်လီၤန့ၣ် အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤန့ၣ် တၢ်လီၤဆိကမိၣ်တခါန့ၣ် သရၣ်မုၣ်နီၢ်အူလါဒီး လၢညါတဘျီခါဒီး မ့ၢ်ပှၤတဂၤလၢအဝဲဖဲလၢ NLD တန့ၢ်ဒ်တၢ်စိတၢ်ကမီၤအခါ အဆၢကတီၢ်န့ၣ် အဝဲမ့ၢ်ပှၤတဂၤလၢအတူစၢၤမၤစၢၤဝဲဒၣ် ပယီၤ အခီပညီန့ၣ် ပယီၤဖိမ့ၢ်ဂ့ၤ ကယဲၢ်မ့ၢ်လီၤထံဖိကီၢ်ဖိလၢဒ်သိးလၢထီဒါဝဲဒၣ်တၢ်လၢ တၢ်မၤဆူၣ်ထံဖိကီၢ်ဖိမ့ၢ်ဂ့ၤ တၢ်မၤဆူၣ်ဝဲဒၣ်ပှၤမၤတၢ်ဖိမ့ၢ်ဂ့ၤ တၢ်ဟံးဆူၣ်ဟီၣ်ခိၣ်ကပံာ်မ့ၢ်ဂ့ၤ သ့ၣ်တဖၣ်န့ၣ် အဝဲကျဲးစၢးဝဲဂုာ်ကျဲးစၢးဝဲဒၣ်လၢအနံၣ် 30 ဘျဲၣ်အတီၢ်ပူၤညါန့ၣ်လီၤ. ဘၣ်ဆၣ်နာ်က့န့ၣ် တၢ်ကစီၣ်ဟးထီၣ်ဝဲဒၣ်တကီၢ်ခါ လၢ အဝဲန့ၣ်န့ၣ် အဝဲသ့ၣ်တဖၣ်န့ၣ်နုာ်လီၤ ခီပညီအဲၣ်ဒိးခီၣ်ယွ့သးလၢ တၢ်ဟူးတၢ်ဂဲၤတဘျီညါအဃိသတးဒီး တၢ်ဝ့ၢ်ဖးအီၤဒီးကအိၣ်ဝဲဒၣ်အကလုာ်ကလုာ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပကတဲပှၤဂဲၤ politics လီၤ. အဃိသတးန့ၣ် အဝဲထီဒါသုးမီၤစိရိၤ နာ်က့ဟီဒီးမ့ၢ်ထီဒါဝဲတန့ၢ်ဘၣ်အဃိသတးဒီး ကကိးတရံးကျဲတဘိဘိလၢတၢ်အိၣ်သးတမံၤမံၤအဖီခိၣ်ဒီး ကထုးတရံးတၢ်ရဲၣ်တၢ်ကျဲၤဧါန့ၣ် အဝဲမ့ၢ်တၢ်တခါလၢပအဲၣ်ဒိး ဒုးသ့ၣ်ညါလိာ်ပသး ဒုးသ့ၣ်နီၣ်ထီၣ်လိာ်ပသးလီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲလီၤ. တၢ်ဘျုး.